မ်သုဘၣ်မုာ်ထီဘိတက့ၢ်. တနံၤအံၤ လါမၢ်ၡး 17 သီအဃိသတးန့ၣ် ပကမၤလိသကိးလံာ်မၤတၢ် အဆၢဒိၣ် 17 အဆၢဖိ 1 ပၢၢ်လၢ 34 လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢပၢ်ယွၤဧၢ, နမ့ၢ်ပကစၢ်ပယွၤပစီၤပၤလီၤ. နပၢနဆှၢပှၤ, နအံးထွဲကွၢ်ထွဲပှၤ, နအဲၣ်ပှၤ, နဆိၣ်ဂ့ၤပှၤတၢ်ဘျုးလီၤ. တၢ်ကီတၢ်ခဲ, တၢ်တံာ်မုၢ်တံာ်တာ်, တၢ်သူၣ်လီၤဘှံးသးလီၤတီၤ, တၢ်မဲာ်ထံမဲာ်နိ, တၢ်သူၣ်ဒိၣ်သးဖျိး, တၢ်သူၣ်ဟ့သးဟ့, တၢ်သူၣ်က့ၣ်သးကါ, တၢ်သတၢၣ်တနါသ့ၣ်တဖၣ်မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး နစိာ်ပှၤ, နဆှၢပှၤ, နဆိၣ်ဂ့ၤပှၤ, ပှၤတနီၤဒုဒီးက့ၤဆူခိက့ၤအိၣ်ပူၤဖျဲးအသး, ပှၤတနီၤဒီးဘၣ်ထွဲလီၤလၢဟံၣ်ဃီ, ဒီးပှၤတနီၤဒီးအိၣ်လၢတၢ်ဆူးတၢ်ဆါအပူၤဘၣ်ဆၣ်က့ ကစၢ်ယွၤဧၢ, နအိၣ်ဒီးပှၤ, နဆိၣ်ဂ့ၤပှၤလၢတၢ်ကီတၢ်ခဲလၢပဘၣ်လဲၤခီဖျိသ့ၣ်တဖၣ်တၢ်ဘျုးလီၤ. ဒီးကတီၢ်နၣ်ရံၣ်ခဲအံၤ ပကမၤလိသကိးကစၢ်ကလုၢ်ကထါ, ကစၢ်ကအိၣ်ဒီးပှၤ, ကစၢ်ဆိၣ်ဂ့ၤက့ၤပှၤ, ပဃ့တၢ်နးပစံးဘျုးနၤထဲနဖိယ့ၣ်ၡူးခရံာ်မံၤအဃိလီၤပၢ်ယွၤဧၢ, အၤမ့ၣ်. လံာ်မၤတၢ်အဆၢဒိၣ် 17 တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ကီၢ်ဟ့လ့ၣ်အတၢ်သးခုကစီၣ်လီၤ. ကီၢ် Greek, ကီၢ်အဝဲဒၣ်မ့ၢ်ဝဲဒၣ် Greek ဟ့လ့ၣ်, အဝဲမ့ၢ်တၢ်သးခုကစီၣ်အဆၢဒိၣ် 17 ဒီးအဆၢဒိၣ် 18 န့ၣ်လီၤ. အဆၢဒိၣ် 16 န့ၣ်မ့ၢ်ဝဲဒၣ် ကီၢ်မၤက့ၤဒနံအတၢ်သးခုကစီၣ်အံၤန့ၣ်လီၤ. ဒီးအခဲအံၤ 16 န့ၣ် ကီၢ်မၤက့ၤဒနံအတၢ်သးခုကစီၣ်ဒီးအခဲအံၤ အဆၢဒိၣ် 17, 18 န့ၣ်မ့ၢ်ဝဲဒၣ်ကီၢ်ဟ့လ့ၣ်, ဒီးတၢ်သးခုကစီၣ်န့ၣ်လဲၤဝဲဒၣ်လၢဝ့ၢ်သၢဖျၢၣ်, သ့းစၤလနံ, ဘ့ရံ, ဒီးအၤသ့ၣ်န့ၣ်လီၤ. သ့းစၤလနံ, ဝ့ၢ်ဘ့ရံ, အၤသ့ၣ်န့ၣ်သးခုန့ၣ်ကစီၣ်လံလီၤ. ဝ့ၢ်သၢဝ့ၢ်န့ၣ် အဝဲမ့ၢ်ဝဲဒၣ်ဝ့ၢ်တဖၣ်လၢအလဲၤထီၣ်လဲၤထီ လၢတၢ်ကူၣ်ဘၣ်ကူၣ်သ့ တၢ်ဆိကမိၣ်ဆိကမး philosophy သ့ၣ်တဖၣ်, အဝဲသ့ၣ်တဖၣ်ဒိးန့ၢ်ဘၣ်တၢ်သးခုကစီၣ်လီၤ. တၢ်ကလုၢ်ထူအံၤန့ၣ်န့ၣ်မ့ၢ်ဝဲဒၣ်ဖဲအဆၢဖိ 23 လီၤ. စံးဝဲဒၣ်အဂ့ၢ်ဒ်အံၤ, ပလဲၤဟးဒီးကွၢ်သုဘူၣ်တၢ်ဘါတၢ်အလီၢ်အဖၢမုၢ်ဒီး ပထံၣ်တၢ်လုၢ်လီၢ်တပူၤ, အိၣ်ဒီးတၢ်ကွဲးအသးလၢအလိၤ, ကစၢ်လၢပတသ့ၣ်ညါဘၣ်အီၤတဂၤအဂီၢ်လီၤ. မၤသးဒ်န့ၣ်ဒီး ပှၤလၢသုတသ့ၣ်ညါဘၣ်ဒီးဘူၣ်ထီၣ်ဘါထီၣ်အီၤန့ၣ်, ယစံၣ်တဲၤတဲလီၤသုလၢအဝဲတဂၤန့ၣ်အဂ့ၢ်လီၤ. ခီပညီန့ၣ်န့ၣ် ဝ့ၢ်န့ၣ်ပှဲၤဒီး ဝ့ၢ်အၤသ့ၣ်န့ၣ်ပှဲၤဒီးတၢ်ဂီၤတၢ်ဖီၣ်လီၤ. ဒီးအဝဲသ့ၣ်တဖၣ်န့ၣ် ဘူၣ်ထီၣ်ဘါထီၣ်ဝဲကစၢ်လၢအတသ့ၣ်ညါဝဲဒီး စီၤပီလူးတဲဒၣ် ကစၢ်လၢသုတသ့ၣ်ညါန့ၣ် ယဟဲဒီးစံၣ်တဲၤတဲလီၤန့ၢ်တၢ်လၢသုလီၤ. စိၤဆၢကတီၢ်တၢ်ကူၣ်ဘၣ်ကူၣ်သ့ လဲၤထီၣ်လဲၤထီအါမးလီၤ. ဒီးမုၢ်မဆါတနံၤအံၤ ပှၤမ့ၢ်လဲၤလၢ college ကၠိဒီး ပှၤမ့ၢ်မၤလိ philosophy သ့ၣ်တဖၣ်ဒၣ်လဲာ် ပှၤဘၣ်မၤလိဒၣ် Greek philosophy, philosophers သ့ၣ်တဖၣ် တၢ်ဆိကမိၣ်ဆိကမးသ့ၣ်တဖၣ်အံၤန့ၣ်လီၤ. အဝဲန့ၣ်န့ၣ် တၢ်လၢရိမ့ၤအီၤန့ၣ် အဝဲသ့ၣ်တဖၣ်န့ၣ် ဃုဝဲဒၣ်တၢ်စိတၢ်ကမီၤလီၤ. ပှၤယူဒၤဖိန့ၣ် ဃုဝဲဒၣ်တၢ်လီၤလး, ဒီးပှၤ Greek ပှၤကလုာ်ဂၤသ့ၣ်တဖၣ်န့ၣ် ဃုဝဲဒၣ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ်, Plato ဒီး Aristotle ဒီး Socrates သ့ၣ်တဖၣ်န့ၣ် မ့ၢ်ဟ့လ့ၣ်အပှၤကူၣ်ဘၣ်ကူၣ်သ့သ့ၣ်တဖၣ် လၢအတၢ်ကူၣ်တၢ်ဆးသ့ၣ်တဖၣ် တုၤမုၢ်မဆါတနံၤအံၤန့ၣ် နလဲၤကပာ်အီၤတသ့ဒံးဘၣ်လီၤ. နမ့ၢ်မၤလိတၢ်ကူၣ်ဘၣ်ကူၣ်သ့လၢအထီန့ၣ်ဒီး နဘၣ်ဟံးန့ၢ်အဝဲအခီၣ်တဃၣ်လၢအဝဲသ့ၣ်တဖၣ်အတၢ်ဆိကမိၣ်ဆိကမးအပူၤန့ၣ်လီၤ. ပမ့ၢ်မၤလိလံာ်စီဆှံတဆၢဒိၣ်အံၤဒီး တၢ်ဂ့ၢ်အိၣ်ဝဲဒၣ်သၢမံၤလီၤ. တၢ်တၢတမံၤအံၤန့ၣ်န့ၣ် အဆၢဖိ 1 ပၢၢ်လၢ 9 အညါပူၤန့ၣ်န့ၣ် မ့ၢ်ဝဲဒၣ်သ့းစၤလနံပူၤဘူၣ်ဘျီၣ်, ယ့ၣ်ၡူးခရံာ်မ့ၢ်, ယ့ၣ်ၡူးမ့ၢ်ခရံာ်ဒိးတၢ်ဖီၣ်လီၤ. ဝဲစီၤပီလူးစံၣ်တဲၤတဲလီၤသ့းစၤလနံတၢ်အဘူၣ်ဘျီၣ်ပူၤ, ဒီးအဝဲပာ်ဖျါတၢ်ယ့ၣ်ၡူးခရံာ်န့ၣ်, ယ့ၣ်ၡူးန့ၣ်မ့ၢ်ခရံာ် ပှၤအုၣ်က့ၤခီၣ်က့ၤတၢ်လၢအဒိးတၢ်နးတၢ်ဖှီၣ်အံၤန့ၣ်လီၤ. ဂဲၤထၢၣ်သမူတၢ်သံပူၤ, ပှၤဂီၢ်မုၢ်နာ်န့ၢ်တၢ်မူအံၤန့ၣ်လီၤ. ခီပညီန့ၣ်န့ၣ် မ့ၢ်ဖးဖဲအဆၢဖိ 1 ဒီးဆူညါန့ၣ် ဒီးလဲၤခီဂာ်အၤဖံပလံအၤပလိနံ, ဒီးလဲၤဝဲဆူသ့းစၤလနံဖဲပှၤယူဒၤဖိအဘူၣ်ဘျီၣ်အိၣ်ဝဲတဖျၢၣ်ဒီး စီၤပီလူးဒ်အလုၢ်အလၢ်အသိးန့ၣ် လဲၤနုာ်ဆူအဝဲသ့ၣ်အအိၣ်လၢသၢအိၣ်ဘှံးနံၤညါဒီးကတိၤတၢ် တၢ်ကွဲးအသးအဂ့ၢ်အကျိၤဒီးအိးထီၣ်တၢ်, ဒီးဒ်န့ၣ်ဝဲလၢခရံာ်ဒိးဘၣ်တၢ်နးတၢ်ဖှီၣ်ဒီးဂဲၤဆၢထၢၣ်ဝဲလၢတၢ်သံအပူၤ, ဒီးလၢယ့ၣ်ၡူးခရံာ်စံၣ်တဲၤတဲလီၤ ဒီးလၢယ့ၣ်ၡူးလၢ ယစံၣ်တဲၤတဲလီၤမ့ၢ်ခရံာ်လီၤ. အဃိသတးန့ၣ်ဒီး ပှၤတနီၤနီၤန့ၣ် စူၢ်က့ၤနာ်က့ၤတၢ်ဒီးဘျုးလီၤအသးလၢစီၤပီလူးလီၤ. ဘၣ်ဆၣ်က့န့ၣ်ဒီး ဘၣ်ဆၣ်ဒီးပှၤယူဒၤဖိအသးက့ၢ် အဃိသတး တၢ်သးခုကစီၣ်လဲၤထီၣ်လဲၤထီ အိၣ်ဒီးတၢ်သူၣ်က့ၣ်သးကါလီၤ. အဝဲသ့ၣ်ဟံးန့ၢ်ပှၤအၢလၢအိၣ်လၢဖၠါပူၤ ဒီးတၢ်အိၣ်ဖှိၣ်ဒီးပှၤအိၣ်မၤတၢထီၣ်တၢလီၤတၢ်, ဒ်အိၣ်ဖှိၣ်ဒီးပှၤအိၣ်မၤတၢထီၣ်တၢလီၤတၢ်လီၤ. အဃိသတးန့ၣ်ဒီး 13 ဒီးပှၤသူဒၣ် ပှၤအၢပှၤသီသ့ၣ်တဖၣ် ဒ်မုၢ်မဆါတနံၤညါအသိးန့ၣ်ဒီး ပှၤပျၢ်လီၤပှၤဃိာ်ဖိသ့ၣ်တဖၣ် ဒီးဖဲအံၤန့ၣ် ပှၤလဲၤကိးဝဲဒၣ်ပှၤလၢအၢပှၤသီယဲန့ၣ် အိၣ်လၢဖၠါညါပူၤဆဲန့ၣ်လီၤ. ဒီးပှၤမၢအမၤတၢထီၣ်တၢလီၤတၢ် ဒီး မိၤဃီၤဝဲဒၣ်ဆူဟဲဃီၤဆူစီၤယၤစီၣ်အဟံၣ်, ဒီးဃုမိၢ်န့ၢ်ပှၤတဖၣ် ပှၤဂီၢ်မုၢ်အအိၣ်လီၤ. ဒီးမ့ၢ်တထံၣ်ဘၣ်အီၤဒီး မိၢ်တြူာ်ကွံာ်စီၤယၤစီၣ်, ဒီးအဒီပုၢ်ဝဲၢ်တနီၤဆူဝ့ၢ်ပဒိၣ်တဖၣ်အအိၣ်, ဒီးကိးပသူထီၣ်ပှၤလၢအမၤကနၣ်ဟီၣ်ခိၣ်တဖၣ်ဟဲက့ၤဖဲအံၤစ့ၢ်ကီးလံ. ပှၤမၤဒါတဖၣ်န့ၣ် ဟဲတုၤဖဲအံၤစ့ၢ်ကီးလီၤ. ဒီးအဝဲအံၤန့ၣ်န့ၣ် မ့ၢ်ဝဲဒၣ်လၢ မၤတၢ်ထီဒါကဲစၢ်အလုၢ်အလၢ်, အဝဲအံၤန့ၣ်န့ၣ် အဝဲသ့ၣ်တဖၣ်စံးန့ၢ်ရိမ့ၤ အပိာ်မး တၢ်သိၣ်တၢ်သီကဲစၢ်အလုၢ်အလၢ်, ခဲအံၤန့ၣ်န့ၣ်ဒီး ခီပညီန့ၣ်န့ၣ် ဥပဒေ 2000 န့ၣ် ပှဲၤခုန့ၣ် ဥပဒေယဲန့ၣ် အဝဲယဲန့ၣ် ပှၤစံးန့ၢ်, အဝဲအံၤန့ၣ် လၢန့ၣ်အံၤန့ၣ် စံးန့ၢ်က့ၤ ကဲစၢ်အလုၢ်အလၢ်ဥပဒေ, ကစၢ်အဂၤတအိၣ်ဘၣ်, အိၣ်ဒီးနဘၣ်ဘါထီၣ် ကဲစၢ်လီၤ. စီၤပီလူးတဲဒၣ်လၢ ကစၢ်ယွၤအိၣ်, ကစၢ်ယ့ၣ်ၡူးခရံာ်အိၣ်, ခရံာ်ယ့ၣ်ၡူးန့ၣ်မ့ၢ်ခရံာ်လၢအုၣ်က့ၤခီၣ်က့ၤပှၤလီၤ. ဒီးပှၤတဲအီၤလၢ ပှၤတဖၣ်အံၤန့ၣ် မ့ၢ်ပှၤသ့ၣ်တဖၣ်လၢအမၤကနၣ်ဟီၣ်ခိၣ်လီၤ. They are those who turning the world upside down. တၢ်လၢ upside down န ပြောင်းပြန် ရေးတာ, နမၤခိၣ်ခံရေးတာ, ခီပညီန့ၣ် ပှၤခရံာ်ဖိယဲန့ၣ် ပှၤလၢအသးဖှီၣ်တဖၣ်န့ၣ် ဘၣ်ဆိၣ်ဂ့ၤလီၤ, ပှၤလၢအသူၣ်ကၢ်သး, ပှၤလၢဘၣ်တၢ်မၤအၢမၤနးသ့ၣ်တဖၣ်, ပှၤလၢတၢ်သူအသး, ပှၤလၢတၢ်သးဝံၣ်အသးယဲန့ၣ် ဘၣ်ဆိၣ်ဂ့ၤဝဲလီၤန့ၣ် အဝဲအံၤန့ၣ်န့ၣ် မ့ၢ်ဒၣ်တၢ်လၢအပာ်က့ၤ တၢ်လၢတၢ်ကီတၢ်ခဲ တၢ်သူၣ်ဖှီၣ်သးဖှီၣ်အလီၢ်ယဲန့ၣ် ပာ်က့ၤလၢတၢ်ဆိၣ်ဂ့ၤဆိၣ်ဝါ, ပှၤမ့ၢ်ဒိး ပှၤမ့ၢ်ဒဲနဘီၣ်ပာ်တခီ နဘၣ်ခိၣ်နူာ်လၢအဝဲတခီ, အဃိသတးန့ၣ်န့ၣ်ဒီး ပှၤတဲအီၤလၢပှၤဆၢန့ၣ်န့ၣ် မ့ၢ်လၢပှၤလၢအမၤကဒါအတၢ်အိၣ်မူ ဒီးအတၢ်စူၢ်တၢ်နာ် မ့ၢ်တၢ်လၢပှၤလၢအသံမး, ပှၤလၢအဒိးသံ မ့ၢ်ပှၤအုၣ်က့ၤခီၣ်က့ၤတၢ်နၤဧၢ, အခီပညီန့ၣ် အဝဲပှၤထံၣ် ပှၤခရံာ်ဖိအတၢ်အိၣ်မူဒ်န့ၣ်အသိးအံၤန့ၣ်လီၤ. ဒီးအဃိသတးန့ၣ်န့ၣ်ဒီး ပှၤအဲၣ်ဒိးမၤကီမၤခဲ ပှၤခရံာ်ဖိသ့ၣ်တဖၣ် ဒီးပှၤတထံၣ်န့ၢ်စီၤပီလူး စီၤစံလၤသ့ၣ်တဖၣ်ဒီး ပှၤမိၢ်ဒၣ်စီၤယၤစီၣ်တဂၤန့ၣ် ဒီးဆူဝ့ၢ်ပဒိၣ်အအိၣ်အံၤန့ၣ်လီၤ. ကဲ အဝဲန့ၣ်တၢ်နီၤဖးတၢလီၤ. အဃိသတးန့ၣ်န့ၣ်ဒီး ပဘၣ်မ့ၢ်ပှၤသ့ၣ်တဖၣ်လၢအထီဒါက့ၤ အလဲလိာ်က့ၤ ဟီၣ်ခိၣ်အတၢ်ထံၣ်သ့ၣ်တဖၣ်အံၤ ဆူယွၤအတၢ်ထံၣ်အပူၤန့ၣ်လီၤ. ဒီးတၢ်မၤလိခံမံၤတမံၤအံၤန့ၣ် အဆၢဖိ 10 ပလၢ 15 လီၤ. ဘ့ရံဖိလၢအသးဂ့ၤ, ယွၤကလုၢ်န့ၣ်တူၢ်လိာ်က့ၤ. အခီပညီ အဝဲသ့ၣ်တဖၣ်န့ၣ် နၢ်ဟူကစၢ်ယွၤအကလုၢ်တဘျီဃီဒီးတူၢ်လိာ်ဝဲလီၤ. အဝဲတမ့ၢ်ပှၤကညီအတၢ်သိၣ် ရိမ့ၤအတၢ်သိၣ်တၢ်သီ, အဝဲတမ့ၢ်ကစၢ်အဂုၤအဂၤတဖၣ်, အဝဲယွၤအကလုၢ်တဘျီဃီဒီးတူၢ်လိာ်ဝဲလီၤ. တၢ်စံၣ်တဲၤတဲလီၤယွၤအကလုၢ်ကထါ, ဒီးအဝဲသ့ၣ်တဖၣ်န့ၣ် ဃုကွၢ်က့ၤဒၣ် ယွၤအကလုၢ်ကထါမ့ၢ်လီၤတံၢ်တလီၤတံၢ်အဂ့ၢ်လီၤ. ဒီးပှၤဒီပုၢ်ဝဲၢ်တဖၣ်ဒီးစီၤပီလူးဒီးစီၤစံလၤလဲၤဝဲတကီၢ်ခါဆူမုၢ်နၤလၢဘ့ရံလီၤ. အဝဲန့ၣ် တၢ်ကီၢ်ဆၣ်မီၤန့ၣ်အီၤန့ၣ်ဒီး အခီမၤက့ၤတနံၤအတၢ်ကီၢ်န့ၣ်လၢမုၢ်နၤလီၤ. ဃိာ်တြဲၤအိးထီၣ်သးလၢမုၢ်နၤလီၤ. အခဲအံၤန့ၣ်န့ၣ် ပှၤဘၣ်ဃ့ၢ်လၢအခီပညီန့ၣ် သ့းစၤလနံ ဆူဘ့ရံစ့ၢ်ကီးန့ၣ်ဒီး အဝဲသ့ၣ်လဲၤဝဲ ဆူ ပှၤတဖၣ်န့ၣ် လၢမုၢ်နၤလဲၤဆူဘ့ရံလီၤ. ဒီးလဲၤတုၤဝဲဒၣ်လဲၤနုာ်ဆူယူဒၤအဘူးအဘျီၣ်ပူၤဒီးပှၤတဖၣ်န့ၣ် အသးဂ့ၤန့ၢ်ပှၤသ့းစၤလနံဖိတဖၣ်, ဒီးတူၢ်လိာ်တၢ်ကလုၢ်ကထါလၢအသူၣ်ဆူၣ်သးဆူၣ်, ဒီးတၢ်န့ၣ်တဖၣ် မ့ၢ်တၢ်ဒ်န့ၣ် တမ့ၢ်ဒ်န့ၣ်န့ၣ် ဃုကွၢ်တၢ်ကွဲးအသး ထံထံဆးဆးသ့သ့တနံၤလီၤ. အဃိသတးန့ၣ် မ့ၢ်လိၤလိာ်သးဒီးဝံယၡါယၤအတၢ်ကွဲး ပမုၢ်ကနီၤတဂၤကိး ပျဲၢ်ထီၣ်ကစၢ်ယ့ၣ်ၡူးခရံာ်ကိး ကဒိးသံအသးလၢသ့ၣ်ဖျၢၣ်တဆံ တၢ်ဝဲဆၢန့ၣ်လိၤလိာ်သးလၢ လံာ်စီဆှံတၢ်ကွဲးအတလိၤလိာ်သး အဝဲသ့ၣ်တဖၣ်န့ၣ်န့ၣ် ဃုကွၢ်က့ၤဝဲလီၤ. မ့မ့ၢ်စီၤစံလၤဒီးစီၤတံၤမသ့းအီၤန့ၣ်န့ၣ် ဒီးအဝဲသ့ၣ်တဖၣ်န့ၣ် အိၣ်ဝဲလၢဘ့ရံ, ဒီးဘ့ရံစ့ၢ်ကီးန့ၣ် ပှၤဟဲမၤကီမၤခဲအဝဲသ့ၣ်တဖၣ်ဒီး အဝဲသ့ၣ်တဖၣ်န့ၣ် ဘၣ်လဲၤဆူအၤသ့ၣ်လီၤ. ဘၣ်ဆၣ်မ့ၢ်န့ၣ် စီၤတံၤမသ့းကီးဒီးစီၤစံလၤခံဂၤဒ်လဲၣ် အိၣ်တ့ၢ်ဒၣ်ဖဲ အခီပညီန့ၣ် အၤသ့ၣ်အပူၤန့ၣ်လီၤ, ဘ့ရံအပူၤန့ၣ်လီၤ. အဝဲန့ၣ်တၢ်နီၤဖးခံ, ဒီးတၢ်နီၤဖးသၢန့ၣ်န့ၣ် မ့ၢ်ဝဲဒၣ်ဖဲ အဆၢဖိ 16 ပတုၤလၢအဆၢဖိ 34 အကတၢၢ်လီၤ. အဝဲအံၤန့ၣ်မ့ၢ်ဒၣ် တၢ်သးခုကစီၣ်တၢ်မၤဖဲဝ့ၢ်အၤသ့ၣ်အပူၤလီၤ. အၤသ့ၣ်အီၤန့ၣ်န့ၣ် ပှဲၤထဲတၢ်ဂီၤလီၤ. အၤသ့ၣ်ဝ့ၢ် ပှဲၤထဲတၢ်ဂီၤ, စၢ်လၢပတသ့ၣ်ညါအီၤ, အဝဲသ့ၣ်ဘါထီၣ်ဝဲဒၣ်ကစၢ်ယွၤလၢ ပှၤတသ့ၣ်ညါအီၤလီၤ. ဒီးဖဲန့ၣ်န့ၣ် အဝဲထံၣ်လိာ်သးဒီးစီၤပီလူး ထံၣ်လိာ်သးဒီး အခီပညီန့ၣ် အစိၤဆၢကတီၢ်န့ၣ် ပှၤကူၣ်ဘၣ်ကူၣ်သ့ လၢအမ့ၢ်ဝဲဒၣ် Epicureans ဒီး Stoic, ဖဲန့ၣ်အီၤန့ၣ် ဖဲအဆၢဖိ စီၤပီလူးလဲၤဒီး တဲလိာ်ဃိလိာ်သးဒီး အဆၢဖိ 18 န့ၣ်, ဒီးပှၤအံးပံးကူရူးဖိဒီးပှၤစတိအးဖိ ပှၤကူၣ်သ့တနီၤနီၤဘၣ်သကိးလိာ်အသးအံၤန့ၣ်လီၤ. ဒီးဖဲအံၤန့ၣ် ပမ့ၢ်ဖးဒီး ပထံၣ်ဘၣ်ဒၣ်ဖဲအဆၢဖိ 16 န့ၣ်, ဒီးစီၤပီလူးဆူလၢ်ဟူအီၤလၢအၤသ့ၣ်အဖၢမုၢ်ဒီးထံၣ်ဝ့ၢ်န့ၣ်ပှဲၤဒီးတၢ်ဂီၤလီၤ. အခီပညီန့ၣ်လၢ ဘ့ရံအီၤန့ၣ်န့ၣ် စီၤစံလၤကီးစီၤတံၤမသ့းခံဂၤန့ၣ်အိၣ်တ့ၢ် ဒီးအဝဲလဲၤတုၤဝဲဒၣ်ဆူအၤသ့ၣ်အပူၤဒီး ကနၣ်ဝဲဒၣ် ပှၤခံဂၤန့ၣ်မ့ၢ်ကဟဲခီ ခီဝဲဒီးဝ့ၢ်န့ၣ် အသးပှဲၤ အသးထံၣ်ဝဲလၢအိၣ်ဒီးတၢ်ဂီၤဒီးအသးကိၢ်ထီၣ်ဝဲလီၤ. ဘၣ်မနုၤလဲၣ် ပှၤတဆၢတသ့ၣ်ညါက့ၤကစၢ်ယွၤ မ့ၢ်တသ့ၣ်ညါကစၢ်ယွၤဒ်ဒီး အဝဲန့ၣ်ကလဲၤဒၣ်ဆူတၢ်ဟးဂီၤအကျဲလီၤ. အဃိသတးန့ၣ်န့ၣ် အသးန့ၣ်ကိၢ်ထီၣ်လၢပှၤသ့ၣ်တဖၣ်အဂီၢ်လီၤ. မၤသးဒ်န့ၣ်ဒီး လၢဘူၣ်ဘျီၣ်ပူၤန့ၣ် တဲလိာ်ဃိလိာ်တၢ်ပှၤယူဒၤဖိယူးယီၣ်လၢ ဒီးလၢဖၠါပူၤန့ၣ် ဟဲဘၣ်သကိးအီၤကိးမုၢ်နံၤမုၢ်နၤဒဲး, ဒီးပှၤအံးပံးကူရူးဖိ ပှၤစတိအးဖိ ပှၤကူၣ်သ့တနီၤနီၤ ဘၣ်သကိးလိာ်ဒီးအီၤလီၤ. အဝဲသ့ၣ်ဘၣ်ကတိၤတၢ်လီၤ. အဃိသတးန့ၣ်ဒီး ပှၤ Epicureans ဖိသ့ၣ်တဖၣ် အ life philosophy အီၤန့ၣ်မ့ၢ်လၢ အတၢ်အိၣ်မူ အတၢ်ထံၣ်တၢ်မ့ၢ်တၢ်တီန့ၣ် Epicureans ဖိသ့ၣ်တဖၣ်န့ၣ်န့ၣ် တၢ်တီတၢ်မ့ၢ်တၢ်တီစ့ၢ် တၢ်လၢနမၤအီၤမုာ်ဘၣ်နၤ ပျီၣ်ဘၣ်နၤန့ၣ်မၤ, အဝဲန့ၣ်မ့ၢ်ဝဲဒၣ်တၢ်မ့ၢ်တၢ်တီလၢနဂီၢ်လီၤ. တၢ်လၢနမၤအီၤန့ၣ် မ့ၢ်တမုာ်ဘၣ်နၤ မ့ၢ်တပျီၣ်ဘၣ်နၤန့ၣ် တဘၣ်မၤဒံး တၢ်ဝဲတမ့ၢ်တၢ်မ့ၢ်တၢ်တီလၢနဂီၢ်ဘၣ်. အဃိသတးန့ၣ်ဒီး ဖုသရၣ်ဒိၣ်ဆ့မး အဝဲသ့ၣ် အဝဲသိၣ်လိပှၤအခါန့ၣ် တဲဝဲဒၣ်လၢ အီၣ်သကိးအီသကိးတက့ၢ်, ခဲမုၢ်ဆ့ၣ်ပကသံလီၤ. ဖုသရၣ်ဒိၣ်ဆ့မးမၤပျးပှၤဒီး သောက်သောက်စားစားလုမင်းသား မသောက်မစားလုငနွား အခီပညီန့ၣ် ပှၤလၢအအိၣ်တၢ်အီၣ်တၢ်သးခုနၤ, အဝဲတၢ်မ့ၢ်တၢ်တီလၢအဂီၢ်လီၤ လုမင်းသားလီၤ. ဖုသရၣ်ဒိၣ်ဆ့မးမၤယုၤပှၤ ကဗျာဖိဒ်န့ၣ် သောက်သောက်စားစားလုမင်းသား မသောက်မစားလုငနွား အခီပညီ နမ့ၢ်တအိၣ်တၢ်အီၣ်တၢ် နတသူၣ်ခုသးခု နကဲပှၤကညီစၢ် နတလီၤဆီလၢနွား နတလီၤဆီလၢကျီၢ်, ဖုသရၣ်ဒိၣ်ဆ့မးသိၣ်လိပှၤဒ်န့ၣ်လီၤ. ပှၤတဆၢန့ၣ်န့ၣ် အဲၣ်တၢ်ပျီၣ်တၢ်ပၢ် အီၣ်သကိးအီသကိး သူၣ်ခုသးခု သူၣ်ဖှံသးညီတက့ၢ်. အဝဲန့ၣ်မ့ၢ်ဝဲဒၣ်ပှၤ Epicureans ဖိသ့ၣ်တဖၣ်အတၢ်ဆိကမိၣ်ဆိကမးလီၤ. ဒီးပှၤခံဖု ပှၤကူၣ်သ့ခံဖုဒီးပှၤ Stoic, ပှၤ Stoic စ့ၢ် တၢ်လၢ Stoic န့ၣ်မၤသးဒီး ဆင်ဝင်, ဆင်ဝင်ဒီးပှၤသ့ၣ်တဖၣ်န့ၣ် ကတိၤသကိးတၢ်လၢတၢ်သူၣ်ထီၣ်အချၢ ဆင်ဝင်ဖိတဘျီဃီဒီး အခီပညီတၢ်ကူၣ်ဘၣ်ကူၣ်သ့န့ၣ် ကတိၤဝဲ, အဃိသတးန့ၣ် ပှၤကိးအဝဲသ့ၣ်လၢ Stoicism, Stoic န့ၣ် အဝဲမ့ၢ်ဒၣ်ကတိၤတၢ်ဖဲ အခီပညီတၢ်သူၣ်ထီၣ်အချၢဖိ, ဒီးအဝဲသ့ၣ်တဖၣ်န့ၣ် ကတိၤသကိး နတၢ်ထံၣ် နတၢ်သ့ၣ်ညါန့ၣ် ကတိၤသကိး, ပှၤ Stoicism ဖိယါန့ၣ် အတၢ်စူၢ်တၢ်နာ်မနုၤလဲၣ်န့ၣ် တၢ်လၢတၢ်အိၣ်မူန့ၣ် နဘၣ်လဲၤခီဖျိတၢ် ကြံ့ကြံ့ခံ ကြံ့ကြံ့ခံ အခီပညီန့ၣ် နမ့ၢ်သးခုစ့ၢ်တဘၣ်နံၤဒံး, နမ့ၢ်သးအုးစ့ၢ်တဘၣ်ဟီၣ်ဆၢထူထံဒံး, အခီပညီ နမ့ၢ်သးခုန့ၣ် နကဘၣ်သးအုးလီၤ. နမ့ၢ်သးအုးစ့ၢ်ကီး နမ့ၢ်သးအုးစ့ၢ်ကီးန့ၣ်ဒီး နကဘၣ်တၢ်သးခုမ့ၢ် နကသူၣ်ခုသးခုဟ့ဟ့ဟါဟါ ဒ်န့ၣ်စ့ၢ်ကီး နဘၣ်လဲၤဒၣ်ဂၢၢ်ဂၢၢ်လီၤ. နဘၣ်လဲၤဂၢၢ်ဂၢၢ် အခီပညီ ဒ်သိးဒီး သ့ၣ်မုၢ်ဝၣ်ဘိကဲန့ၣ်န့ၣ် အိၣ်လၢ တၢ်ဆူၣ်ကျါဒီး အိၣ်ဝဲ အိၣ်ဒၣ်တနဲနဲလီၤ ဒိထီၣ်ဒၣ်ဒ်န့ၣ်လီၤ. ကလံၤဟဲတၢ်ဟဲဆူ ဘှ့ၣ်မုၢ်ပစီၤ တၢ်ကိၢ်တၢ်ခုၣ်ခဲလၢာ်ခဲဆ့ ဒီးလၢၢ်တထူၣ်န့ၣ် ပှၤလၢအကၠီအသးဒ်န့ၣ်စ့ၢ်န့ၣ်န့ၣ် ဘှ့ၣ်မုၢ်မံလီၤ ပှၤလၢအစူၢ်က့ၤနာ်က့ၤ Stoicism အလၢပှဲၤယဲန့ၣ် ပှၤယဲန့ၣ်န့ၣ် ဘှ့ၣ်မံလီၤဒၣ်လဲာ်န့ၣ်န့ၣ် တၢ်ခုၣ်တၢ်ကဘၣ်နဘၣ် မၤလၢာ်နသး အဝဲသ့ၣ်ဘီၣ်လီၤအကူသိးတဘျီဃီဒီးလဲၤအိၣ်ဝဲဒၣ်လၢလၢၢ် ပှၤကညီအဂီၢ်လၢပှၤတ့ဂၤလၢာ်န့ၣ် လၢဆ့ၣ်နီၤဝဲဒ်အလၢာ်အသိးလီၤ. အဝဲကၠီအသး ပှၤဆိၣ်ဂ့ၤစၢၤဖိစၢၤစးန့ၣ်ဒီး အတၢ်ဆိကမိၣ်ဆိကမးဒ်သိးဒီး ကရၤလီၤအသးလၢဟီၣ်ခိၣ်ဒီတဘ့ၣ်ညါန့ၣ် အိၣ်မူဝဲပိာ်ထွဲဝဲမၤဝဲ, ဒီးစီၤပီလူးထံၣ်လိာ်အသးဒီးပှၤသ့ၣ်တဖၣ်အံၤဒီးကတိၤလီၤသး ကိးမုၢ်နံၤမုၢ်နၤဒဲးလီၤ. ဒီးစီၤပီလူးဒီး စီၤတံၤမသ့း ယဲလဲၤစံၣ်တဲၤတဲလီၤတၢ်ဒီးပှၤတဲလၢပှၤကဆှဲန့ၣ် ဟဲတဲဒၣ်တၢ်လၢအဘၣ်ဃးဒီးကစၢ်ယွၤလီၤ. ဒီးစံးလၢတဲ တခီဘီမုၢ်ဖိတဖၣ်အကစၢ်လီၤ. တၢ်လၢကစၢ်ယ့ၣ်ၡူးခရံာ် ခရံာ်ဖိတၢ်ကူၣ်တၢ်ဘါန့ၣ် ပှၤပာ်လီၤဒ်သိးတခီဘီမုၢ်လီၤ. အဝဲသ့ၣ်မး မ့ၢ်ပှၤလၢစူၢ်က့ၤနာ်က့ၤတၢ်နီၢ်နီၢ်လီၤ. ပှၤအသ့ၣ်ဖိယဲန့ၣ်န့ၣ် အဆၢဖိ 11 န့ၣ် ဒီးပှၤအသ့ၣ်ဖိခဲလၢာ်ဒီးပှၤတမံၤအိၣ်ဝဲဖဲန့ၣ် တမၤဘၣ်တၢ်နီတမံၤဘၣ်. ထဲအဂုာ်ဃဲၤ ဒီးကနၣ်တၢ်အသီ တက့ၢ်တမံၤမံၤန့ၣ်လီၤ. ပှၤညါတမၤတၢ် အိၣ်ဒၣ်တနံၤနံၤန့ၣ် ကနၣ်တၢ်အသီ လၢမနုၤမနုၤအတၢ်ကူၣ်တၢ်ဆးအသီမနုၤလဲၣ် မနုၤလဲၣ် မနုၤလဲၣ် new ideas န့ၣ် ကမၤသးဂံၢ်အနၢ်ဖိယဲန့ၣ်န့ၣ် အဃိသတးန့ၣ်န့ၣ်ဒီး စီၤပီလူးခီန့ၣ် လဲၤစံၣ်တဲၤတဲလီၤတၢ်ဒီးပှၤကိးအီၤဆူ တၢ်လုၢ်ခိၣ် Mars, Mars Hill အဝဲန့ၣ် တၢ်လုၢ်ခိၣ်အါရံၤ ဒီးပှၤမၢအဝဲဒၣ် လဲၤကတိၤတၢ်ဖဲန့ၣ်လီၤ. ဒီးစီၤပီလူးအီၤန့ၣ် အဝဲကတဲတၢ် လၢသုဝ့ၢ်ညါပူၤတၢ်ဘါအလီၢ်န့ၣ် ယထံၣ်လၢပှၤကွဲးတဂၤ တၢ်ကွဲးအိၣ်လၢကစၢ်လၢပတသ့ၣ်ညါအီၤလီၤ. မၤသးဒ်န့ၣ်ဒီး ပှၤလၢသုတသ့ၣ်ညါဘၣ်ဒီးဘူးအါန့ၣ် ဒီးအခဲအံၤ ကစၢ်ယွၤန့ၣ် မ့ၢ်ပှၤလၢအတ့လီၤက့ၤယဲၢ်တၢ်လၢမူခိၣ်ဟီၣ်ခိၣ်ခဲလၢာ်ခဲဆ့လီၤ. အဝဲထိၣ်သတြီၤဝဲဒၣ် ကစၢ်ယွၤနီၢ်နီၢ်ဒီးကစၢ်ယွၤလၢတၢ်လၢပတ့လၢပစုန့ၣ်လီၤ. ဒီးအဝဲတဲဒၣ်လၢပမ့ၢ်အစၢၤအသွဲၣ်လီၤ. မၤသးဒ်န့ၣ်ဒီး ပမ့ၢ်ယွၤအစၢၤအသွဲၣ်, ကစၢ်ယွၤအစၢၤအသွဲၣ်လီၤ. အဃိသတးအဆၢဖိ 29 န့ၣ်တဲဒၣ် တဂ့ၤဆိကမိၣ်လၢယွၤလီၤဂာ်ဒီး ထူဧိၤလွဲဧိၤ ကျိၣ်ဧိၤစ့ဧိၤ လၢၢ်ဧိၤလ့ဧိၤ လၢပှၤကညီစိာ်ပျၢ်ဝဲလၢအစုတ့ဒီးအကူၣ်တၢ်သ့အသိးန့ၣ်ဘၣ်. မၤသးဒ်န့ၣ်ဒီး ပှၤတသ့ၣ်ညါဘၣ်တၢ်အကတီၢ်န့ၣ် ယွၤဝံသးစူၤတၢ်လီၤ. မ့မ့ၢ်ခဲကနံၣ်အံၤ မၤလိာ်ပှၤခဲလၢာ်လၢအလီၢ် တပူၤလၢ်လၢ်လၢအကပီၢ်ယၢ်လီၤက့ၤအသးလီၤ. အဃိသတး နကဘၣ်ပီၢ်ယၢ်လီၤက့ၤနသး, နကဘၣ်တူၢ်လိာ်က့ၤခရံာ်အတၢ်သးခုကစီၣ်လီၤ. နမ့ၢ်တတူၢ်လိာ်အဃိသတးန့ၣ်ဒီး နတၢ်အိၣ်မူန့ၣ် ကဟးဂီၤလီၤ. ဒီးနမ့ၢ်ကွၢ်က့ၤလၢအကတၢၢ်ဒီး အဝဲန့ၣ်န့ၣ် အဝဲစံၣ်တဲၤတဲလီၤ ဒီးပှၤစံၣ်ညီၣ်ကွီၢ် စီၤဒံနူစံ အိၣ်လၢအကျါတဂၤ, ဒီးပိာ်မုၣ်နီၢ်ဒမၤရံတဂၤ, ဒီးပှၤအိၣ်ဒီးအီၤတဖၣ်လီၤ. ပှၤဘျုးလီၤအသး, ပှၤတဖၣ်န့ၣ် ဘျုးလီၤအသးလၢ စီၤပီလူးအတၢ်သိၣ်တၢ်သီအပူၤန့ၣ်လီၤ. လၢတၢ်စူၢ်က့ၤနာ်က့ၤ ပကစၢ်သးဘိယ့ၣ်ၡူးခရံာ်အပူၤန့ၣ်လီၤ. တၢ်လၢတၢ်ဘၣ်တ့ကစၢ်ဒီးအခီပညီန့ၣ်န့ၣ် ကစၢ်လၢပစုတ့အီၤ, တၢ်ဂီၤတၢ်ဖီၣ်လၢပစုတ့အီၤ အတၢ်လီၤဆီလိာ်အသးန့ၣ်န့ၣ် ယွၤလၢပှၤတသ့ၣ်ညါအီၤ, သုတသ့ၣ်ညါအီၤ, အဝဲကစၢ်အထူအယိာ်တဂၤန့ၣ် ယွၤလၢအတ့လီၤမူခိၣ်ဟီၣ်ခိၣ်လီၤ. တၢ်ဂီၤတၢ်ဖီၣ်လၢပှၤတ့အီၤန့ၣ်န့ၣ် ပှၤဘၣ်တ့န့ၢ်အီၤဒ်အတၢ်ကူၣ်တၢ်ဆးအသိးန့ၣ်လီၤ. ယွၤလၢအတ့လီၤတၢ်တဂၤန့ၣ် ယွၤလၢအတလိၣ်ဘၣ်တၢ်နီတမံၤဘၣ်လီၤ. ဒီးဖဲအံၤန့ၣ် လံာ်စီဆှံတဲဒၣ်လၢ ယွၤလၢပှၤတ့အီၤလၢပှၤစုန့ၣ် ယွၤလၢပှၤမၤတၢ်လၢအဂီၢ်အလီၢ်, ပှၤဘၣ်မၤတၢ်လၢအလိၣ်ဝဲအဂီၢ်အလီၢ်လီၤ. တၢ်ဂီၤတၢ်ဖီၣ်ဒီး ပဘၣ်တ့ဒံးအီၤမနုၤမနုၤဒီး ဘၣ်ဆဲးဒံးအီၤအယၢ်အိၣ်ဒီးခဲလၢာ်ခဲဆ့လီၤ. ပဘၣ်တီၢ်လီၤန့ၢ်အီၤထူစ့, ပဘၣ်ဆဲးဂ့ၤဆဲးဝါအီၤန့ၣ်လီၤ. အဝဲန့ၣ် ယွၤလၢပစုတ့န့ၣ်န့ၣ် ပဘၣ်မၤတၢ်လၢအဂီၢ်လီၤ. ယွၤလၢအတ့လီၤမူခိၣ်ဟီၣ်ခိၣ်န့ၣ် တလိၣ်တၢ်နီတမံၤလၢပကမၤတၢ်အိၣ်ဒၣ်ပဘၣ်စူၢ်က့ၤန့ၣ် ယွၤလၢအတ့လီၤမူခိၣ်ဟီၣ်ခိၣ်ဒီး ယွၤလၢအဟ့ၣ်တၢ်လီၤ. ဟ့ၣ်တၢ်မူ ဟ့ၣ်တၢ်သါ ဟ့ၣ်လီၤတၢ်ဆိၣ်ဂ့ၤဆိၣ်ဝါခဲလၢာ်လီၤ. ယွၤလၢပစုတ့အီၤန့ၣ်န့ၣ် မ့ၢ်ဒၣ်ယွၤလၢပဘၣ်ဟ့ၣ်တၢ်လၢအီၤလီၤ. ယွၤလၢအတ့လီၤမူခိၣ်ဟီၣ်ခိၣ်န့ၣ် တယံၤဒီးပှၤဘၣ်, ဒီးအိၣ်အမူဝဲလၢပပူၤလီၤ, ဒီးပမူလၢအပူၤလီၤ. အခီပညီန့ၣ်န့ၣ် ယွၤလၢပစုတ့အီၤန့ၣ်န့ၣ် မူလၢတၢ်ဂီၤ, တၢ်ဂီၤန့ၣ်မ့ၢ်ဟးဂီၤဒီး အဝဲစ့ၢ်ကီးဟးဂီၤလီၤ. တၢ်ဂီၤအပူၤဒီးကျိၣ်ဧိၤစ့ဧိၤအပူၤလီၤ. ယွၤလၢအတ့လီၤမူခိၣ်ဟီၣ်ခိၣ်ဂဲၤဆၢထၢၣ်လီၤ. ဒီးမူက့ၤဝဲလီၤတူာ်လီၤယိာ်ဒီး ပမ့ၢ်အစၢၤအသွဲၣ်လီၤ. ဒီးယွၤလၢပတ့အီၤတဂၤန့ၣ် မူဝဲဒၣ်လၢ ပှၤကညီအတၢ်ကူၣ်သ့အပူၤလီၤ. ပှၤကညီအစိကမီၤမ့ၢ်အိၣ်ဒီး ယွၤလၢပတ့အီၤတဂၤန့ၣ် မုာ်လီၤ ကပျုာ်ကပြီၤလီၤ. အခီပညီအတၢ်ဂီၤတၢ်ဖီၣ် အစိကမီၤမ့ၢ်တအိၣ်ဒီး အဝဲန့ၣ်ဟးဂီၤကွံာ်လီၤ. အဃိသတးန့ၣ် ကစၢ်အမ့ၢ်အတီဒီးကစၢ်လၢပစုတ့အီၤ အဝဲန့ၣ်အတၢ်လီၤဆီအိၣ်ဝဲဒၣ် ဒိၣ်ဒိၣ်အါအါန့ၣ် အဝဲအတၢ်ကူၣ်တၢ်ဆးသ့ၣ်တဖၣ်အိၣ်ဝဲဒိၣ်အါန့ၣ် အဝဲန့ၣ်စီၤပီလူးစံၣ်တဲၤတဲလီၤဝဲဒၣ်လၢဝ့ၢ်အၤသ့ၣ်အပူၤန့ၣ်လီၤ. အဃိသတးဒီး ကစၢ်ယွၤလၢပဘူၣ်အီၤဘါအီၤတဂၤန့ၣ် မ့ၢ်ကစၢ်ယွၤအမ့ၢ်အတီ, ဒီးပကမူလၢယွၤအတၢ်လီၤစၢၤလီၤသွဲၣ် ဒီးယွၤအတၢ်ဆိၣ်ဂ့ၤဆိၣ်ဝါ, ဒီးပကဲထီၣ်က့ၤ တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤဆိၣ်ဝါလၢပှၤလၢပခိၣ်ပဃၢၤတဖၣ်အဂီၢ်အံၤန့ၣ်တက့ၢ်. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ပသ့ၣ်နီၣ်ထီၣ်က့ၤပှၤလၢဘၣ်ကီဘၣ်ခဲ သူၣ်လီၤဘှံးသးလီၤတီၤ အိၣ်လၢမဲာ်ထံမဲာ်နိ တၢ်ဖှီၣ်တၢ်ယာ်တၢ်ဃ့ၢ်မှံဟးဖျိးလီၤ. ဒီးဟံၣ်ဃီလၢပအိၣ်သ့ၣ်တဖၣ် ပှၤမ့ၢ်တမၤတၢ်ဒီး အခဲအံၤန့ၣ် ပှၤဘၣ်ထီၣ်အထီ တၢ်ကီတၢ်ခဲအိၣ်ဝဲလီၤ. လၢခိခိၣ်ပှၢ်လၢ်ကျါ တၢ်ဃ့ၢ်မှံဟးဖျိးအိၣ်, ဝ့ၢ်ခိၣ်ပျီပူၤ တၢ်ဃ့ၢ်မှံဟးဖျိးအိၣ်လီၤ. ခိခိၣ်ပှၢ်လၢ်ကျါ တၢ်ဘၣ်ဟီၣ်ဘၣ်ယၢၤအိၣ်, ဝ့ၢ်ခိၣ်ပျီပူၤ တၢ်ဘၣ်ဟီၣ်ဘၣ်ယၢၤအိၣ်လီၤ. ကျိသၣ်မျိာ်သၣ်ပနၢ်ဟူဘၣ်လၢခိခိၣ်ပှၢ်လၢ်, ဒီးကျိသၣ်မျိာ်သၣ်လၢဝ့ၢ်ပူၤ လၢမုၢ်နၤလၢမုၢ်ဆါအိၣ်ဝဲလီၤ. လၢတၢ်နကွၢ်ကစၢ်ဧၢ, ကွၢ်ဒီးတၢ်ဆူကစၢ်အအိၣ်လီၤ. နမ့ၢ်တၢ်ဘၣ်တ့ခဲလၢာ်အကစၢ်, နမ့ၢ်ပစီၤပၤအစိၤစိၤဃၣ်ဃၣ်အယွၤလီၤ. လၢတၢ်ခဲလၢာ်အပူၤန့ၣ် ကစၢ်ကွၢ်က့ၤပှၤ, ကစၢ်ဆိၣ်ဂ့ၤက့ၤပှၤဒီး ကစၢ်ကမၤလၢပှဲၤက့ၤ ထံကီၢ်ဘီမုၢ်သ့ၣ်တဖၣ် လၢနတၢ်ဃူတၢ်ဖိး နတၢ်တီတၢ်လိၤ နတၢ်စီတၢ်ဆှံ နတၢ်အဲၣ်တၢ်ကွံတက့ၢ်န့ၣ် မ့ၢ်ပတၢ်ဃ့ကညးထုကဖၣ် ထဲလၢနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်.